Hello, hello ကိးဂၤဒဲးနီၤ. မဟါကတနံၤန့ၣ် ဟဲထီၣ် live တချုးဘၣ်နီၤ. တနံၤညါအံၤန့ၣ် အဝဲန့ၣ် ပာ်ချံသးဒီးဟဲထီၣ် live နီၤ. တနံၤညါအံၤန့ၣ် လါ November အသီ 30 နီၤ, 2020 ဒီးခဲအံၤသုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတဟါညါအံၤန့ၣ် ပက အဝဲန့ၣ် အိၣ်ခိးဝဲဒၣ်ဆူ December မ့ၢ်နီၤ. ပှၤတနီၤနီၤကအိၣ်ခိးဝဲဒၣ်ဆူ December ညီနုၢ်န့ၣ် လၢပထံလီၢ်ကီၢ်ပူၤန့ၣ် ပအိၣ်ခိးဝဲဒၣ်ဆူ December မ့ၢ်ဧါနီၤ. လၢကီၢ်မုၢ်နုာ်န့ၣ် ယတထံၣ်ဝဲဒၣ်အဝဲသ့ၣ်အိၣ်ခိးဆူ December ဘၣ်နာ်က့ ဆိကမိၣ်လၢပှၤကညီတၢ်အိၣ်ဖှိၣ်သ့ၣ်ဒုး ကအိၣ်ခိးဆူ December မ့ၢ်နီၤ. ဒီးအဝဲန့ၣ် ကလဲၤဝဲဒၣ်တၢ်ကစီၣ်အဆိကတၢၢ်တဟါညါအံၤန့ၣ်နီၤ ဘၣ်ဃးဝဲဒၣ်လၢ ကီၢ် Canada နီၤ. တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ Canada န့ၣ် ကထုးထီၣ်ဝဲဒၣ်နီၤ စ့လၢတၢ်မၤစၢၤအဂီၢ်လၢအအါကတၢၢ် စးထီၣ်ဝဲဒၣ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤအလီၢ်ခံန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ် အဝဲသ့ၣ်ထုးထီၣ်ဝဲဒၣ်စ့ဘိၣ်အအါကတၢၢ်တဘျီလၢကမၤစၢၤဝဲဒၣ်နီၤ ထံကီၢ်အဝဲန့ၣ်အမုၢ်ကျိၤဝဲၤကွာ်နီၤ. Hello စီၤအူ. ဒီးအဝဲန့ၣ် ဒ်သုသ့ၣ်ညါအသိးလီၤနီၤ ခဲအံၤန့ၣ် coronavirus နီၤ အဝဲန့ၣ် COVID-19 န့ၣ်နီၤ ရၤလီၤသးလၢဟီၣ်ခိၣ်တကုနီၤ ဒီးပှၤဟီၣ်ခိၣ်ဖိလၢဒိးန့ၢ်ဘၣ်ဝဲဒၣ် COVID-19 န့ၣ် အိၣ်အါဒိၣ်န့ၢ်ဒံး 14 ကကွဲၢ်နီၤ ဒီးပှၤသံဝဲဒၣ်န့ၣ်နီၤ 6 ကလီၢ်ဘျဲၣ်လံမ့ၢ်နီၤ. ဒ်န့ၣ်အသိးနီၤ ကီၢ်အမဲရကၤသ့ၣ် Canada သ့ၣ်နာ်က့နီၤ ဘၣ်ကွၢ်ဆၢၣ်မဲာ်ဘၣ်ဝဲဒၣ် COVID-19 case အိၣ်အါမးနီၤ. Hello ရ့ဖီ hello ဂ့ၤနီၤ. ဒီးအဝဲန့ၣ် Canada န့ၣ်နီၤ တဲဝဲဒၣ်အဝဲသ့ၣ်အပဒိၣ်န့ၣ် ထုးထီၣ်ဝဲဒၣ်စ့န့ၣ်နီၤ လၢ Canada dollar န့ၣ်နီၤ 100 billion နီၤ အ billion 100 မ့ၢ်နီၤ 100 billion မ့မ့ၢ်ဝဲဒၣ်လၢစ့ dollar န့ၣ် ကမ့ၢ်ဝဲဒၣ် 77 billion မ့ၢ်နီၤ. စံးတၢ်န့ၣ် Canada dollar န့ၣ် အစ့အပှ့ၤန့ၣ် ဆံးန့ၢ်ဒံးဝဲဒၣ် အဝဲန့ၣ် ကီၢ်အမဲရကၤတစဲးမ့ၢ်နီၤ. Hello စီၤမ့ကျၢ ဒီးအဝဲန့ၣ် ဒီးအဝဲသ့ၣ်တဲဝဲဒၣ်မ့ၢ်နီၤ အဝဲသ့ၣ်ထုးထီၣ်ဝဲဒၣ် အပဒိၣ်ထုးထီၣ်ဝဲဒၣ်စ့ဝဲအံၤန့ၣ်နီၤ ဒ်သိးကမၤဂ့ၤထီၣ်က့ၤဒၣ်မုၢ်ကျိၤဝဲၤကွာ်လၢအဟးဂီၤဝဲဒၣ်လၢနီၤ COVID-19 အဆၢကတီၢ်နီၤ. ဒီးတဲဝဲဒၣ်အဝဲအံၤန့ၣ်နီၤ မ့ၢ်ဝဲဒၣ်စ့နီၤ အအါကတၢၢ်လၢအဝဲသ့ၣ်အပဒိၣ်ထုးထီၣ်ဝဲ စးထီၣ်ဝဲဒၣ်လၢ World War II နီၤ ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤအလီၢ်ခံနီၤ. ဒီးတဲဝဲဒၣ်ထုးထီၣ်ဝဲဒၣ်စ့နီၤ အဝဲန့ၣ် 100 billion လၢ Canada dollar ဝဲအံၤန့ၣ်နီၤ ကမၤဘၣ်ဒိဝဲဒၣ် ပကတဲဒ်လဲၣ် အဝဲသ့ၣ်အထံကီၢ်အဝဲန့ၣ် ကိးဝဲဒၣ် deficit မ့ၢ်နီၤ. တၢ်လၢ deficit န့ၣ် ဒ်သိးထံကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ်အိၣ်ဒီး budget မ့ၢ်ဧါနီၤ. ဒီးတနံၤတနံၤန့ၣ် ဘၣ်သူဝဲဒၣ် budget ပှဲၤအံၤပှဲၤအံၤနီၤ. ဒီးမ့ၢ်အါတလၢန့ၣ်ဒ် အဝဲန့ၣ် budget လၢအကြၢးသူဝဲဒၣ်စ့လၢအအိၣ်န့ၣ်နီၤ အကဲဒၣ် deficit မ့ၢ်နီၤ အတလၢကွံာ်ကန့ၣ်မ့ၢ်နီၤ. ဒီးတဲဝဲဒၣ် deficit န့ၣ်နီၤ တနံၤညါအံၤ 2021 နီၤ တုၤလၢလါမၢ်ၡး 2021 လါမၢ်ၡးအပူၤန့ၣ်နီၤ Canada ကီၢ် Canada အ deficit မ့ၢ်နီၤ အစ့လၢအတကၢၤကီၢ်လိာ်သးဘၣ်န့ၣ်နီၤ ကအိၣ်ဝဲဒၣ်နီၤ 381 အဝဲန့ၣ် ဖီၣ်ဃု billion မ့ၢ်နီၤ လၢ Canada dollar မ့ၢ်နီၤ. ဘၣ်ဆၣ်ဒီးနီၤ ပဒိၣ်တဲဝဲဒၣ်ဒ်လဲၣ်နီၤ ပဒိၣ်တဲဝဲဒၣ်လၢနီၤ အရ့ဒိၣ်ဝဲဒၣ်လၢပကဘၣ်မၤစၢၤက့ၤဒၣ်မုၢ်ကျိၤဝဲၤကွာ်တဖၣ်လၢကဂ့ၤထီၣ်အသးကန့ၢ်အဂီၢ်နီၤ အဃိသတးန့ၣ်မ့ၢ်နီၤ တဲဒၣ်လၢပတထုးထီၣ်စ့ဘၣ်န့ၣ်တသ့ဘၣ်မ့ၢ်နီၤ. ဒီးအဝဲန့ၣ်မ့ၢ်နီၤ စ့တဖၣ်အံၤန့ၣ်နီၤ ကသူဝဲဒၣ်ဒ်လဲၣ်နီၤ တဲဝဲဒၣ်စ့တဖၣ်အံၤန့ၣ်နီၤ ကလဲၤဝဲဒၣ်လၢ တၢ်မၤစၢၤနီၤ ဒ်အမ့ၢ်ဝဲဒၣ် မုၢ်ကျိၤဝဲၤကွာ်သ့ၣ်နီၤ အဝဲန့ၣ် စ့တဖၣ်အံၤန့ၣ်မ့ၢ်နီၤ ကမၤစၢၤဝဲဒၣ်ဒ်သိး မုၢ်ကျိၤဝဲၤကွာ်နီၤ ဒီးကမၤစၢၤဝဲဒၣ် ဟံၣ် အဝဲန့ၣ် ဟံၣ်ဖိဃီဖိမ့ၢ်နီၤ ကမၤစၢၤဝဲဒၣ်ဟံၣ်ဖိဃီဖိသ့ၣ်က့နီၤ. ဒီးတဲဝဲဒၣ်မ့ၢ်နီၤ စ့အဝဲန့ၣ် 1 billion မ့ၢ်နီၤ 1 billion န့ၣ် ကလဲၤဝဲဒၣ်လၢ territories နီၤ လီၢ်ကဝီၤလၢအကွၢ်ဆၢၣ်မဲာ်ဝဲဒၣ် COVID-19 နီၤ အါအလီၢ်နီၤ. ဒီးစ့ 1 billion ဝဲန့ၣ်နီၤ ကလဲၤဝဲဒၣ်လၢ care facilities နီၤ စံးတၢ်န့ၣ်ဒ်သိး တၢ်ဆါဟံၣ်ဆါဒၢသ့ၣ်နီၤ. ဒီးစ့လၢအဝဲန့ၣ်ထုးထီၣ်အကျါန့ၣ် 1 billion န့ၣ် ကလဲၤဝဲဒၣ်လၢတၢ်ဆါဟံၣ်ဆါဒၢသ့ၣ်နီၤ. ဒ်န့ၣ်အသိးနီၤ တဲဝဲဒၣ်လၢ စ့န့ၣ်ကမၤစၢၤစ့ၢ်ကီးဝဲဒၣ်မုၢ်ကျိၤဝဲၤကွာ် ဒ်သိးအမ့ၢ်ဝဲဒၣ် travelling နီၤ တၢ်လဲၤထီၣ်က့ၤလီၤနီၤ tourism မ့ၢ်နီၤ. ဒ်သိးအဝဲန့ၣ်ပှၤ တၢ်လၢထံဒိၣ်ကီၢ်လဲၢ် ဒ်သိးအမဲရကၤသ့ၣ် Canada သ့ၣ်န့ၣ် အဝဲသ့ၣ်န့ၢ်ဘၣ်ဝဲဒၣ်စ့အါမးလၢ tourism မ့ၢ်နီၤ. စံးတၢ်န့ၣ် ပှၤလၢထံဂုၤကီၢ်ဂၤ ဟဲနုာ်ဒီးဟဲကွၢ်ကီဒၣ်သ့ၣ်မတၤသ့ၣ် အဝဲသ့ၣ်န့ၢ်ဘၣ်ဝဲဒၣ်စ့အါမးနီၤ. အဃိသတးန့ၣ် ကမၤဂ့ၤထီၣ်က့ၤဝဲဒၣ်နီၤ. ဒီးကမၤဂ့ၤထီၣ်က့ၤစ့ၢ်ကီးဝဲဒၣ်နီၤ business သ့ၣ်တဖၣ်နီၤ မုၢ်ကျိၤဝဲၤကွာ်သ့ၣ်တဖၣ် ဒီးကဟ့ၣ်လီၤဝဲဒၣ်နီၤ loan မ့ၢ်နီၤ စ့ဟ့ၣ်လိာ်မ့ၢ်နီၤ. ဘၣ်မနုၤဃိလဲၣ် ခဲအံၤန့ၣ် တၢ်ဆါလီၤဒီး အဝဲန့ၣ်မုၢ်ကျိၤဝဲၤကွာ်သ့ၣ်န့ၣ်နီၤ အစ့တန့ၢ်ဝဲဒၣ် စ့ဟဲနုာ်န့ၣ် တဘၣ်လီၢ်ဘၣ်စးဘၣ်မ့ၢ်နီၤ. အဃိသတးန့ၣ် အဒ့ၣ်ကမၣ်သ့ၣ်ထီၣ်သ့ၣ်အိၣ်နီၤ လီၤက့ၤဝဲဒၣ်ဒ်သိးတၢ်ဘူးတၢ်လဲသ့ၣ် တန့ၢ်ဘၣ်သ့ၣ်ကအိၣ်နီၤ ဒ်သိး အဝဲန့ၣ် ပာ်ကဲစၢ်အဒိနီၤ, တၢ်အီၣ်ကျါတဖျၢၣ်လၢအငါန့ၢ်ဝဲဒၣ်တၢ်လီၢ်ဒီးအိးထီၣ်ဝဲဒၣ်တၢ်အီၣ်ကျါန့ၣ်နီၤ, လၢ COVID-19 လီၢ်အဆၢကတီၢ်န့ၣ် ပှၤတဟဲအီၣ်ဒၣ်ဒ်သိးလၢညါဘၣ်နီၤ, ပှၤအဝဲဟ့ၣ်လီၤဒၣ်အဝဲန့ၣ် take out နီၤ, ဒ်သိးပှၤ order ဒီးပှၤပှ့ၤအီၣ်ကၢ်န့ၣ် ကစၢ်ဒိၣ်န့ၢ်ဒံးဝဲဒၣ်လၢအပူၤကွံာ်ဒီးပှၤဟဲပှ့ၤအီၤဒီး အဃိသတးန့ၣ် အဝဲသ့ၣ်တၢ်ဟဲနုာ်စှၤလီၤဒီး ကဘၣ်ဟ့ၣ်က့ၤဝဲဒၣ်ဒ်သိး တၢ်ဘူးတၢ်လဲသ့ၣ်မတၤသ့ၣ်န့ၣ် ဘၣ်သ့ၣ်သ့ၣ်တအိၣ်လၢပှဲၤဘၣ်နီၤ. အဃိသတးန့ၣ် Canada န့ၣ် အဝဲပဒိၣ်န့ၣ်တဲဒၣ်ကဟ့ၣ်လိာ်ဝဲဒၣ်စ့န့ၣ်နီၤ တုၤထီၣ်ဘးဝဲဒၣ်လၢ 1 million မ့ၢ်နီၤ, တကကွဲၢ်မ့ၢ်နီၤ, ဒ်သိးန့ၣ် business ဒိးသန့ၤသးလၢ business အဒိၣ်ထံအထံအဖီခိၣ်, ဒီးအဝဲသ့ၣ်မ့ၢ်လိၣ်ဘၣ်ဝဲဒၣ်စ့လၢပဒိၣ်န့ၣ် ဟံးလိာ်ဝဲဒၣ်န့ၣ်ထီၣ်ဘးတုၤဝဲဒၣ်လၢတကကွဲၢ်ညါမ့ၢ်နီၤ, ဒီးပဒိၣ်ကဟ့ၣ်အီၤလၢ 10 year term မ့ၢ်နီၤ, အနံၣ် 10 တီၢ်ပူၤလၢဘၣ်က့ၤလီၤက့ၤမ့ၢ်နီၤ, ဒီးဒ်န့ၣ်အသိးနီၤ ကမၤစၢၤစ့ၢ်ကီးဝဲဒၣ်နီၤ lower and middle class, middle income family မ့ၢ်နီၤ, lower middle income family စံးတၢ်န့ၣ် ဟံၣ်ဖိဃီဖိလၢအတၢ်ဟဲနုာ်စှၤသ့ၣ်မ့ၢ်နီၤ, ဒ်န့ၣ်သ့ၣ်တဖၣ်နီၤ, ဒီးညီနုၢ်န့ၣ် ကီၢ်အမဲရကၤန့ၣ် ဟံၣ်ဖိဃီဖိလၢအတၢ်ဟဲနုာ်စှၤန့ၣ် ပှၤပာ်ပနီၣ်ဝဲဒၣ် ပှၤလၢအတၢ်ဟဲနုာ်ဆူ 770,000 ဆူအဖီလာ်ဆၢန့ၣ် ကန့ၣ်သ့ၣ်ယါနီၤ, အဃိသတးန့ၣ် အဝဲသ့ၣ် Canada ဒ်အနီၣ်ထိၣ်ဒ်လဲၣ်အီၤဒ်တသ့ၣ်ညါဘၣ် ဘၣ်ဆၣ်ဒီးနီၤ တဲဒၣ် ဟံၣ်ဖိဃီဖိလၢအတၢ်ဟဲနုာ်မ့ၢ်စှၤသ့ၣ်န့ၣ်နီၤ ကဟ့ၣ်ဝဲဒၣ်စ့န့ၣ်မ့ၢ်နီၤ လၢဟံၣ်ဖိဃီဖိနီၤ ကိးဂၤဒဲး တုၤဝဲဒၣ်လၢဖိဒံဖိသၣ်ခဲလၢာ်န့ၣ်နီၤ ထီၣ်ဘးဝဲဒၣ်လၢတဂၤန့ၣ် Canada dollar န့ၣ်နီၤ 12,000 ပီၢ်မ့ၢ်နီၤ. အဃိသတးန့ၣ် ပှၤကညီဖိလၢအိၣ်လၢ Canada သ့ၣ်နီၤ သုမ့မ့ၢ်ဝဲဒၣ် ပှၤလၢအတၢ်ဟဲနုာ်စှၤနီၤ lower middle income family န့ၣ်နီၤ တယံာ်ဘၣ်န့ၣ်နီၤ သုကဒိးန့ၢ်ဘၣ်ဒၣ်သုစ့လၢသုပဒိၣ်န့ၣ်နီၤ တဂၤန့ၣ် 12,000 ပီၢ်မ့ၢ်နီၤ. ဃုာ်ဒီးအဝဲန့ၣ် ပှၤဖိသၣ်ကိးဂၤဒဲးမ့ၢ်နီၤ တဲဝဲဒၣ်မ့ၢ်နီၤ package promise up to Canada dollar 120 for each children under 6 မ့ၢ်နီၤ. Each children စံးတၢ်န့ၣ် ဖိသၣ်နီၤ ကိးဂၤဒဲးနီၤ လၢအအိၣ်ဝဲဒၣ်လၢ 6 နံၣ်ဆူအဖီလာ်နီၤ. အဃိသတးန့ၣ် မ့ၢ်အကဟ့ၣ်ဝဲပှၤသးပှၢ်ဒ်န့ၣ် တတဲဘၣ် နာ်က့တဲဒၣ်လၢကဟ့ၣ်ဒၣ် ပှၤဖိသၣ်လၢအအိၣ်ဝဲဒၣ် 6 နံၣ်ဆူအဖီလာ်န့ၣ်နီၤ တဂၤသ့ၣ် 12,000 ပီၢ်ကိးဂၤဒဲးမ့ၢ်နီၤ. ဒ်လဲၣ်ဂ့ၤသ့ၣ်နီၤ အဝဲန့ၣ်ကကဲဘျုးစ့ၢ်ကီးလၢမိၢ်ပၢ်အဂီၢ်မ့ၢ်ဧါနီၤ. တၢ်ဟဲနုာ် ပတဲကလဲၣ်လဲၣ်လၢဖိသၣ်ဒီး ဖိသၣ်ဒ်န့ၣ် တၢ်လိၤသူန့ၣ်မိၢ်ပၢ်မၤန့ၣ် အဃိသတးန့ၣ် တဘၣ် confuse နီၤ. What about USA နီၤ. ယသ့ၣ်ညါသုကသံကွၢ်ဒၣ် USA မ့ၢ်နီၤ. ကီၢ်အမဲရကၤအီၤဒ်န့ၣ်နီၤ ဘၣ်ဃးဝဲဒၣ်လၢ တၢ်မၤစၢၤဒ်န့ၣ်အီၤဒ်န့ၣ် ယဆိကမိၣ်ဒ်တမ့ၢ်လၢပဒိၣ်ကထုးထီၣ်ဒၣ်ချ့ချ့ဘၣ်. ဘၣ်သ့ၣ်သ့ၣ်ကအိၣ်ခိးဝဲဒၣ်တုၤလၢ Joe Biden ထီၣ်ဝဲဒၣ်အဝဲန့ၣ် ပဒိၣ်နီၤ ကီၢ်ခိၣ်မးန့ၣ်နီၤ ဖဲန့ၣ်ဒီးအဝဲအပဒိၣ်တဖုကစဲးမၤဒ်လဲၣ်န့ၣ် ကအိၣ်လၢအစု ဘၣ်မနုၤအဃိလဲၣ် ခဲခဲန့ၣ်တုၤဝဲဒၣ်လၢလါ December လံမ့ၢ်ဧါ. ခဲမုၢ်ဆ့ၣ်န့ၣ် လါ December ထီၣ်တသီလီၤမ့ၢ်ဧါနီၤ.ဒီးတယံာ်ဘၣ်န့ၣ် ကီၢ်ခိၣ် Donald Trump အပဒိၣ်ဒီးအဝဲန့ၣ် ကဘၣ်ဟးထီၣ်မ့ၢ်ဧါနီၤ. ဒီးခဲခဲအံၤန့ၣ် တၢ်ဆၢကတီၢ်လၢအဝဲန့ၣ် Donald Trump အပဒိၣ်ဒီး Joe Biden အပဒိၣ်န့ၣ် မၤဝဲဒၣ် transition မ့ၢ်နီၤ ဒ်သိးတၢ်ဟ့ၣ်လီၤက့ၤဝဲဒၣ်တၢ်စိကမီၤမ့ၢ်နီၤ. အဃိသတးန့ၣ် တမ့ၢ်လၢအတၢ်ဆၢကတီၢ်ကအိၣ်လၢအိၣ်ပှဲၤဝဲဒၣ်လၢ ကကတိၤဝဲဒၣ်ဘၣ်ဃးလၢစ့တၢ်မၤစၢၤအဂ့ၢ်ဘၣ်. ဒီးသုသ့ၣ်ညါအသိးလီၤနီၤ မ့ၢ်ကတိၤဘၣ်ဃးစ့မၤစၢၤအဂ့ၢ်န့ၣ် တံာ်တာ်လၢအလါနီၤ. ဘၣ်မနုၤဃိလဲၣ် ခဲခဲအံၤန့ၣ်နီၤ ပဒိၣ်ကဲဝဲဒၣ် ပှၤလၢအထီၣ်ကီၢ်ခိၣ်န့ၣ် ကဲဒၣ် Democrat အဂ့ၢ်သ့ၣ်နီၤ လၢကွီၢ်ဘျီၣ်ပူၤန့ၣ်နီၤ အဝဲန့ၣ် Republican အနီၣ်ဂံၢ်အါမးတနံၤညါအံၤနီၤ. အဃိသတးန့ၣ် တဲဒၣ်လၢကွီၢ်ဘျီၣ်လၢခီဒၣ်လဲာ်နီၤ Republican အနီၣ်ဂံၢ်အါအဃိသတးန့ၣ် Nancy Pelosi န့ၣ်နီၤ အိၣ်ဝဲဒၣ်ဒီးအဝဲန့ၣ်တၢ်ကီတၢ်ခဲနီၤ. ဒီးအဝဲန့ၣ်အဂၤတမံၤန့ၣ် ဘၣ်သ့ၣ်သ့ၣ်အဝဲတကဲလၢအခိၣ်ဘၣ်မ့ၢ်နီၤ. အဃိသတးန့ၣ် သုဘၣ် ပှၤလၢအမဲရကၤသ့ၣ်နီၤ သုဘၣ်ခိးဝဲဒၣ်လၢ Joe Biden မ့ၢ်ထီၣ်ကီၢ်ခိၣ်မးနီၤ ဘၣ်သ့ၣ်သ့ၣ်ပကနၢ်ဟူဘၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ stimulus check နီၤ တသ့ၣ်ညါဘၣ် မ့ၢ်အကဟ့ၣ်ဒ်စ့တဂၤတဂၤဒ်န့ၣ်ဧါ မ့တမ့ၢ် ကမၤစၢၤဝဲဒၣ်မုၢ်ကျိၤဝဲၤကွာ်ဒ်လဲၣ်အီၤဒ်န့ၣ် ပကဘၣ်အိၣ်ခိးဝဲဒၣ်လၢအဝဲန့ၣ် ပဒိၣ်ထီၣ်စုညါတဂၤနီၤ. ဒီးတဲဝဲဒၣ်ခဲခဲအံၤန့ၣ်မ့ၢ်နီၤ အဝဲန့ၣ် Canada န့ၣ်နီၤ တုၤလါ November တဘ့ၣ်အတီၢ်ပူၤလီၤန့ၣ်နီၤ အဝဲန့ၣ် COVID-19 န့ၣ် ထီၣ်ဘးဝဲဒၣ်လၢနီၤ case န့ၣ်နီၤ 376,000 နီၤ အဝဲန့ၣ်လါ November တဘ့ၣ်အပူၤလီၤမ့ၢ်နီၤ. ဒီးတဲဒၣ်ပှၤသံန့ၣ်မ့ၢ်နီၤ အါဒိၣ်န့ၢ်ဒံးဝဲဒၣ်နီၤ 120,000 မ့ၢ်နီၤ. အဃိသတးန့ၣ်မ့ၢ်နီၤ ပဒိၣ်န့ၣ် အဝဲသ့ၣ်ထုးထီၣ်ဒၣ်စ့ဘိၣ်နီၤ စ့ဘိၣ်ဖးဒိၣ်ဝဲအံၤနီၤ အဝဲန့ၣ် ကိတိာ်ခိၣ်ကျၢၢ်လၢအမ့ၢ်ဒၣ် Mrs Freeland နီၤ အဝဲကဲဒၣ်ပိာ်မုၣ်မ့ၢ်နီၤ အဝဲ တနံၤညါအံၤဘိးဘၣ်ရၤလီၤဝဲဒၣ်နီၤ တဲဒၣ်မ့ၢ်နီၤ အဝဲန့ၣ် စ့ဝဲအံၤန့ၣ်မ့ၢ်နီၤ လီၤလိၣ်ဝဲဒၣ်လၢ Canada GDP န့ၣ်နီၤ 3 to 4% မ့ၢ်နီၤ GDP န့ၣ် တနံၤတနံၤတၢ်ဟဲနုာ်မ့ၢ်နီၤ ဒီး အဝဲသ့ၣ်ကသူဝဲဒၣ်လၢမုၢ်ကျိၤဝဲၤကွာ်ဒီးဟံၣ်ဖိဃီဖိအဂီၢ်သ့ၣ်မ့ၢ်နီၤ. အဃိသတးန့ၣ် တဲဝဲဒၣ်မ့ၢ်နီၤ အဝဲသ့ၣ် ဒွးကွၢ်ဝဲဒၣ်မ့ၢ်နီၤ ဒွးကွၢ်ဝဲဒၣ်လၢ တုၤလီၤလၢ Sunday န့ၣ်နီၤ on Sunday မ့ၢ်နီၤ, လၢအပူၤကွံာ် Sunday န့ၣ် အဝဲသ့ၣ်ပာ်ဖျါထီၣ်ဝဲအီၤနီၤ, Canada အဝဲန့ၣ် deficit နီၤ, deficit န့ၣ် ဒ်သိးစ့ deficit န့ၣ် လီၤဂာ်ဝဲဒၣ်ဒ်သိးဒ့ၣ်ကမၣ်မ့ၢ်နီၤ, နာ်က့ အဝဲန့ၣ်ကဲဒၣ်ဒ်သိးစ့လၢပှၤသူအါဒိၣ်န့ၢ်ဒံးအအိၣ်မ့ၢ်နီၤ, အဝဲန့ၣ် ကထီၣ်ဘးဝဲဒၣ်လၢနီၤ Canada dollar န့ၣ် 400 billion ဝဲညါမ့ၢ်နီၤ. ဘၣ်ဆၣ်ဒီးနီၤ ခဲအံၤန့ၣ် တဲဝဲဒၣ်လၢ အဝဲထံကီၢ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး coronavirus ဒီးအဝဲန့ၣ် ထံကီၢ်မုၢ်ကျိၤဝဲၤကွာ်န့ၣ် ဟးဂီၤဝဲဒၣ်နီၤ. အဃိသတးန့ၣ်မ့ၢ်နီၤ လၢအပူၤကွံာ်တလါန့ၣ်နီၤ Canada အဝဲန့ၣ် statistic မ့ၢ်နီၤ နီၣ်ဂံၢ်နီၣ်ဒွးန့ၣ် ပာ်ဖျါထီၣ်ဝဲဒၣ်လၢ Canada န့ၣ်နီၤ ပှၤလၢအတၢ်ဖံးတၢ်မၤတအိၣ်ဘၣ်န့ၣ်နီၤ အယုၢ်န့ၣ်ထီၣ်ဘးဝဲဒၣ်လၢ 8.9 မျးကယၤနီၤ. စံးတၢ်န့ၣ် ခဲခဲအံၤန့ၣ်နီၤ ပှၤ Canada ဖိ 1.8 ကကွဲၢ်နီၤ တကကွဲၢ်ဒီးဃိးကလီဘျဲၣ်န့ၣ်နီၤ အဝဲသ့ၣ်တအိၣ်ဒီးတၢ်ဖံးတၢ်မၤဘၣ်မ့ၢ်နီၤ, ဃုတၢ်ဖံးတၢ်မၤတဘၣ်ဘၣ်နီၤ. မ့ၢ်တၢ်ဖံးတၢ်မၤအဝဲန့ၣ် ပှၤထုးထီၣ်လၢတၢ်ဖံးတၢ်မၤဒီး တၢ်ဖံးတၢ်မၤတအိးထီၣ်သးဘၣ်လီၢ်ဘၣ်စးဘၣ်နီၤ. ဘၣ်မနုၤဃိလဲၣ် တၢ်ဆူးတၢ်ဆါလီၤဒီး မုၢ်ကျိၤဝဲၤကွာ်တလဲၤတရံးသးဘၣ်လီၢ်ဘၣ်စးဘၣ်နီၤ. အဃိသတးန့ၣ်နီၤ ခဲခဲအံၤန့ၣ်လၢ Canada န့ၣ်နီၤ ပှၤလၢအတၢ်ဖံးတၢ်မၤနီၤ ဃုတၢ်ဖံးတၢ်မၤတဘၣ်ဘၣ်န့ၣ် အိၣ်ဝဲဒၣ် တကကွဲၢ်ဒီးဃိးကလီဘျဲၣ်နီၤ. အဃိသတးန့ၣ်မ့ၢ်နီၤ အဝဲန့ၣ် Mrs Freeland လၢအကဲဝဲဒၣ်အဝဲန့ၣ် Finance Minister မ့ၢ်နီၤ အဝဲန့ၣ် အထီၣ်ဝဲဒၣ် Finance Minister အလီၢ် ဒီးအကဲစ့ၢ်ကီးဝဲဒၣ်နီၤ အဝဲန့ၣ် PM မ့ၢ်နီၤ. အဝဲတဲဝဲဒၣ်လၢ အဝဲသးနံၣ်အိၣ် 52 နံၣ်ဒီးကဲဝဲဒၣ်ပိာ်မုၣ်မ့ၢ်နီၤ. အတဲဝဲဒၣ်လၢမ့ၢ်နီၤ အရ့ဒိၣ်ဒိၣ်မးလၢနီၤ ပကဘၣ်ထုးထီၣ်ဝဲဒၣ်စ့ဒီးကမၤဂ့ၤထီၣ်ဝဲဒၣ်နီၤ Canada မုၢ်ကျိၤဝဲၤကွာ်နီၤ. အဃိသတးန့ၣ် ဘၣ်သ့ၣ်သ့ၣ် တယံာ်ဘၣ်န့ၣ် ကီၢ်အမဲရကၤစ့ၢ်ကီးနီၤ ပဒိၣ်မ့ၢ်ထီၣ်အသီန့ၣ်နီၤ ကစးထီၣ်ကတိၤစ့ၢ်ကီးဝဲဒၣ် တၢ်မၤဂ့ၤထီၣ်ဝဲဒၣ်အဝဲန့ၣ် မုၢ်ကျိၤဝဲၤကွာ်ဒီးကမၤဝဲဒ်လဲၣ်အီၤဒ်န့ၣ်နီၤ ပတသ့ၣ်ညါဒံးဘၣ်. ဘၣ်ဆၣ်ဒီးအဝဲအံၤန့ၣ်မ့ၢ်ဝဲဒၣ် အဝဲန့ၣ်လၢ Canada 100 trillion နီၤ. ဘၣ်မနုၤဃိတထုးထီၣ်လၢ trillion န့ၣ် ထံကီၢ်တဘ့ၣ်တဘ့ၣ်န့ၣ်နီၤ အဝဲသ့ၣ်မ့ၢ်ကထုးထီၣ်ဒၣ်စ့န့ၣ် ဘၣ်ကွၢ်ဝဲဒၣ်ဒ်နီၤ ကွၢ်ဝဲဒၣ်လၢ အဝဲန့ၣ်ထံကီၢ်အစ့န့ၣ်အိၣ်ဝဲဒၣ်ထံအါလဲၣ်အဖီခိၣ်, ဒီးအဝဲသ့ၣ်ကၠီၤကွၢ်ဝဲဒၣ်လၢထူဧါ ကၠီၤကွၢ်လၢမနုၤလဲၣ်အီၤဒ်တသ့ၣ်ညါဘၣ်နီၤ. အဒိကီၢ်အမဲရကၤန့ၣ် အဝဲသ့ၣ်ကၠီၤကွၢ်ဝဲဒၣ်အဝဲသ့ၣ်အစ့လၢထူနီၤ, ဒ်သိးအထူန့ၣ် အလုၢ်အပှ့ၤနီၤ, ပာ်ဃာ်ဝဲဒၣ်ထူအလုၢ်အပှ့ၤန့ၣ် အိၣ်ဝဲဒၣ်ပှဲၤအံၤ စံးတၢ်န့ၣ် သုထုးထီၣ်ဝဲဒၣ်စ့နီၤ, print ထီၣ်ဝဲဒၣ်စ့သ့ၣ်မ့ၢ် စဲးကျံထီၣ်မ့ၢ်န့ၢ်ဒၣ်ဒ်သိးထူလၢအအိၣ်ပာ်လီၤ တၢ်လုၢ်တၢ်ပှ့ၤလၢအအိၣ်ပာ်လီၤ, ထုးထီၣ်အါန့ၢ်ဒံးအန့ၣ်တသ့ဘၣ်နီၤ, တမ့ၢ်လၢအထုးထီၣ်စဲး ထုးထီၣ်စ့အိၣ်အဃိန့ၣ် ထုးထီၣ်ဖဲအသးသ့ဘၣ်. မ့ၢ်ထုးထီၣ်ဒ်န့ၣ်န့ၣ် တၢ်မနုၤကကဲထီၣ်သးလဲၣ်နီၤ, စ့န့ၣ် ပယီၤတဲဒၣ်လဲာ် ကဖီပှၢ်မ့ၢ်နီၤ, inflate မ့ၢ်နီၤ, စံးတၢ်န့ၣ်စ့န့ၣ် အလုၢ်အပှ့ၤတအိၣ်လၢၤဘၣ်မ့ၢ်နီၤ, အလုၢ်အပှ့ၤတအိၣ်လၢၤဘၣ် ဒီးစ့အလုၢ်အပှ့ၤမ့ၢ်တအိၣ်လၢၤဘၣ်န့ၣ် ဘၣ်ဒိဝဲဒၣ်မုၢ်ကျိၤဝဲၤကွာ်က့နီၤ, ဒီးအဝဲန့ၣ် မုၢ်ကျိၤဝဲၤကွာ်လီၤက့မ့ၢ်နီၤ. အဃိသတးန့ၣ် နကွၢ်စၢ်ဝဲ ကီၢ်ပယီၤစ့ဒီးအမဲရကၤစ့န့ၣ် စ့ဖဲလဲၣ်ခါအလုၢ်အပှ့ၤအိၣ်လဲၣ် အဒိကကန့ၣ်မ့ၢ်နီၤ, စ့လၢအဝဲန့ၣ် inflate တလၢနီၤ, ပှၤထုးထီၣ်အါတလၢဒီးအလုၢ်အပှ့ၤတအိၣ်လၢၤဘၣ်ကန့ၣ်န့ၣ် တကဲဘျုးစ့ၢ်ကီးဘၣ်. အဃိသတးန့ၣ် ပဒိၣ်န့ၣ် အဝဲမ့ၢ်သူစ့န့ၣ်မ့ၢ်နီၤ, အဝဲအစဲးထုးထီၣ်စ့မ့ၢ်အိၣ်ဒၣ်လဲာ် ကဘၣ်ထုးထီၣ်ဝဲဒၣ် ဒ်သိးထံကီၢ်တၢ်ထူးတၢ်တီၤအိၣ်ပာ်အသိးလီၤနီၤ, ထုးထီၣ်တလၢန့ၢ်ဝဲဒၣ် အဝဲန့ၣ်တသ့ဘၣ်နီၤ. အဃိသတးန့ၣ် အဝဲန့ၣ် Canada ထုးထီၣ်ဝဲဒၣ်စ့န့ၣ်နီၤ 100 billion နီၤ, တထုးထီၣ်ဝဲဒၣ် 100 trillion ဘၣ်နီၤ. ဘၣ်မနုၤဃိလဲၣ် ဒိးသန့ၤသးလၢအဝဲသ့ၣ်အထံကီၢ်အဝဲန့ၣ် တၢ်ထူးတၢ်တီၤအဖီခိၣ်, ဒီးထုးထီၣ်ဝဲဒၣ် 100 billion အံၤမးန့ၣ်နီၤ ဘၣ်ဒိဒံးဝဲဒၣ်အ trade deficit ဒံးနီၤ, စံးတၢ်န့ၣ် အဒ့ၣ်ကမၣ်ထီၣ်ဝဲဒၣ်လၢ အဝဲန့ၣ် အ billion ညါမ့ၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဒိတခါလၢနီၤ ထုးထီၣ်စ့န့ၣ်နီၤ ဖဲအသးတသ့ဘၣ်မ့ၢ်နီၤ. ဒီးအဝဲန့ၣ်မ့ၢ်တၢ်ကစီၣ်ဘၣ်ဃးဒီးအဝဲန့ၣ် Canada နီၤ, ဆူ December ကိးဂၤဒဲးနီၤ, ဘၣ်သ့ၣ်သ့ၣ် live လၢဖးဖီမုၢ်ဘၣ်အဃိသတးန့ၣ် ကတဲဆိသုလၢဆူ December ကိးဂၤဒဲးနီၤ. ဒီးအိၣ်ခိးကနၣ်ဝဲဒၣ်တၢ်ကစီၣ်ဆူညါတခါနီၤ, ဘၣ်ဃးဝဲဒၣ်လၢ ကီၢ်အံၣ်စရ့လးနီၤ ကလဲၤန့ၢ်ဘၣ်ဝဲဒၣ်တၢ်ပျဲလၢ Saudi Arabia လၢအဝဲသ့ၣ်ကယူာ်ခီၣ်ဝဲဒၣ်ကဘီယူၤလၢ Saudi Arabia အကလံၤကျိၤမ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်တၢ်ကစီၣ်ဝဲန့ၣ်နီၤ, သုမ့ၢ်ကဲပှၤကွၢ် channel လၢအဆိကတၢၢ်န့ၣ် သးပ့ၤနီၣ် subscribe ဟ့ၣ်အ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. တၢ်ဘျုး.